ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်ချၢ ယၤဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိး ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ်လါယနူၤအါရံၤ 25 သီ 2026 န့ၣ်လီၤ. ဒီးတၢ်ဂ့ၢ်လၢပအဲၣ်ဒိးတဲသကိး လၢတနံၤညါအံၤ မ့ၢ်ဒၣ်ပှၤကညီထံရူၢ်ကီၢ်သဲးလိၤလိၤန့ၣ်လီၤ. အဃိန့ၣ်ဒီး တၢ်ကစီၣ်လၢအမုာ်န့ၣ်လီၤ. ပအဲၣ်ဒိးဒုးသ့ၣ်ညါယါန့ၣ် တၢ်ကစီၣ်လၢအမုာ် ဒီးမ့ၢ်တၢ်ကစီၣ်လၢအဂ့ၤန့ၣ်လီၤ. အဃိဒီးတၢ်လၢယအဲၣ်ဒိးတဲတနံၤညါဟီန့ၣ်န့ၣ် ပထံၣ်ဘၣ်ဝဲဒၣ် တၢ်နၢ်ပၢၢ်ကမၣ်လိာ်သးမ့ၢ်ဂ့ၤ, တၢ်နၢ်ပၢၢ်ဖုၣ်လံာ်ဖုၣ်ထီမ့ၢ်ဂ့ၤ, လၢပပှၤကလုာ်ကညီဖိအကျါန့ၣ်ဒီး တၢ်ဟ့ၣ်ကမၣ်ဝဲဒၣ်တၢ်သ့ၣ်ညါနၢ်ပၢၢ်လၢဒူဖိသဝီဖိအကျါမ့ၢ်ဂ့ၤ အိၣ်ထီၣ်ဝဲဒၣ်. နာ်က့တနံၤညါယအဲၣ်ဒိးဟဲက့ၤဖဲန့ၣ်န့ၣ် ယအဲၣ်ဒိးကတိၤသကိးတၢ်ဒီးပခိၣ်ပနၢ်အိၣ်တဂၤ အဝဲဒၣ် မံၤဒီးယတသ့ၣ်ညါဘၣ် နာ်က့ဒ်လဲၣ်ဒ်လဲၣ်ဟီန့ၣ်န့ၣ် ပအဲၣ်ဒိးတဲလၢတၢ်တကွီၢ်ပူၤန့ၣ်န့ၣ် ဒ်သိးလၢတၢ်ကမၣ်သ့ၣ်တဖၣ် သုတအါထီၣ်လၢထံဖိကီၢ်ဖိကမျၢၢ်တဂ့ၤအဂီၢ်န့ၣ်ဒီး ပအဲၣ်ဒိးဟဲနုာ်ဒီးဟံးန့ၢ်တၢ်ဆၢကတီၢ်ဖဲဒီး ပအဲၣ်ဒိးတဲသကိးန့ၣ်လီၤ. ဘၣ်မနုၤလဲၣ် တၢ်သ့ၣ်တဖၣ်အံၤန့ၣ်ဒီး အဝဲကနၣ်တပၤန့ၣ်မ့ၢ်တၢ်ဂ့ၤန့ၣ်လီၤ. ဘၣ်ဆၣ်ဒီးတကပၤန့ၣ်ဒီးမ့ၢ်တၢ်လၢအမၤထုးလီၤဝဲဒၣ်ပပှၤကလုာ်တၢ်မိၣ်န့ၢ်သးလီ. ဘၣ်မနုၤလဲၣ် ပတဲတၢ်တဘျီဘျီဟီန့ၣ်ဒီး အဝဲလဲၤဝဲဒၣ် ခီဖျိဒီး ဒ်သိးသရၣ်တဂၤတဲဝဲဒၣ် ပတပှ့ၤခီၣ်ဖံးအပဲာ်ဒိၣ်ထူလၢဘီ တဘျီဃီန့ၣ် အနီၢ်ကီၢ်တၢ်န့ၣ် အဘၣ်ဃးဒီးပကစၢ်အီၤဒီး ပတၢ်ဆိကမိၣ်လဲၤလၢ ပအဲၣ်ဒိးတဲလၢပှၤဂၤ အနီၢ်ကီၢ်ဒီးဟဲက့ၤဘၣ်က့ၤလၢပကစၢ်ယါန့ၣ်အိၣ်လီၤ. ပကစၢ်ဒၣ်ဝဲ ပတဆိကမိၣ်ဘၣ် ဒီးပဆိကမိၣ်လၢပှၤဂၤအဂီၢ်ယါန့ၣ် အဃိဒီးတနံၤညါန့ၣ်န့ၣ် ထီဘိန့ၣ်ပတဲတန့ၣ်လီၤ. တၢ်ကတိၤအိၣ်ဝဲဒၣ်တဖျၢၣ်လၢ ပှၤစှၤဒံစှၤဂၤလီၤ. လၢစှၤဒံစှၤဂၤအကျါန့ၣ်န့ၣ် တဃူတဖိးဘၣ်. ပှၤလၢအလီၢ်ကီထံသဘျ့ကီၢ်သဘျ့အိၣ်စှၤလီၤန့ၣ်ဒီး အဝဲန့ၣ်န့ၣ် ပကနၣ်အီၤန့ၣ်ဒီး အတမၤဆူးမၤဆါပသးနီတမံၤဘၣ်. နာ်က့တၢ်လၢအတမုာ်တခါန့ၣ်န့ၣ် အအိၣ်စှၤဒံစှၤဂၤလီၤ နာ်က့ဒီးအတဃူတဖိးဒံးဘၣ်. အလဲၤဂၤပူၤဂၤပူၤ စှၤဂၤအကျါ တၢ်ကတိၤလၢအတဃူတဖိးလၢ တၢ်စှၤဂၤအကျါလၢဟဲကယဲကယဲဒီးလၢတၢ်တဃူတဖိးဘၣ်အခါန့ၣ် တၢ်တခါန့ၣ်မ့ၢ်တၢ်လၢအမၤတံာ်တာ်ဝဲဒၣ်ပကမျၢၢ်အသးဒီးမၤဆူးမၤဆါဝဲဒၣ် ပဝဲလၢကမ့ၢ်ပမ့ၢ်ကမျၢၢ်သ့ၣ်တဖၣ်အံၤအသးန့ၣ်လီၤ. အဃိဒီးတနံၤညါအံၤနီၤ ဒ်သိးလၢ ကမ့ၢ်ဂ့ၤတၢ်ကစီၣ်လၢအမုာ် ဒီးကမ့ၢ်တၢ်ကစီၣ်လၢအဂ့ၤလၢပပှၤကညီဖိခဲလၢာ်အဂီၢ်န့ၣ်ဒီး ယဟံးန့ၢ်တၢ်ဆၢကတီၢ်ဖဲဒီး ပအဲၣ်ဒိးတဲသကိးတၢ်န့ၣ်လီၤ. အဃိဒီးတချုးဒံးလၢပလဲၤလၢတၢ်တဲသကိးဘၣ်န့ၣ် သးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိ ခဲလၢာ်ခဲဆ့ဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. ဝဲဒၣ်တၢ်တခါယသီၣ်ဆံးတကဲအဃိန့ၣ်ဒီး ယတမၤလၢၤဘၣ်, ပကတဲသကိးယါန့ၣ်လီၤ. ဒ်သိးယတဲတ့ၢ်မုၢ်ကၢၢ်န့ၣ်လီၤ. ခဲခဲဒီးပှၤဒုးဒွဲၣ်ဝဲဒၣ် ပဝဲလၢပဂဲၤဆၢထၢၣ်လၢထံသဘျ့ကီၢ်သဘျ့ ဒီးပဂဲၤလိာ်ဒ်သိးလၢ ပပှၤကလုာ်ကဘၣ်တၢ်ပာ်ဂၢၢ်ပာ်ကျၢၤအီၤလီၤန့ၣ်န့ၣ်, ပှၤထံၣ်ဆံးဒီးပှၤကွၢ်တလီၤဒီးပှၤတဲဆူးတဲဆါအိၣ်ဝဲဒၣ်, ဒီးတကမၣ်ဘၣ်, တၢ်ဝဲန့ၣ်နတကမၣ်နီတစဲးဘၣ်, ပှၤလၢတဲန့ၣ် တကမၣ်ဘၣ်. ဒီးတၢ်လၢယအဲၣ်ဒိးတဲတနံၤအံၤန့ၣ်ဒီး ပှၤကညီပှၤကီၢ်သူလ့ၤဖိခဲလၢာ်န့ၣ် ပမ့ၢ်ပှၤကညီ ပှၤကီၢ်သူလ့ၤဖိလၢပသးအိၣ်လီၤသူၣ်ထီၣ်ပထံပကီၢ်န့ၣ်လီၤ. နာ်က့ဘၣ်မနုၤလၢတၢ်ဆိကမိၣ်တခါလၢဟဲဟ့ၣ်ပှၤတၢ်ဆိကမိၣ်ကမၣ်လဲၣ်, ဒီးဟဲဆှၢန့ၢ်ပှၤလၢပတလၢတပှဲၤဒံးဘၣ်, ပက့ၢ်ပဂီၤတလၢတပှဲၤဘၣ်, ပတ ready ဒံးဘၣ်, ဘၣ်မနုၤတၢ်သ့ၣ်တဖၣ်န့ၣ် ဟဲနုာ်လီၤလၢ ပထံဖိကီၢ်ဖိကမျၢၢ်အပူၤမ့ၢ် ပခိၣ်ပနၢ်အပူၤမ့ၢ်ဂ့ၤ, ဒီးပှၤလၢအဃုသ့ၣ်ညါတၢ်သ့ၣ်တဖၣ်အပူၤမ့ၢ်ဂ့ၤလဲၣ်န့ၣ်ဒီး ယအဲၣ်ဒိးဟံးန့ၢ်တၢ်ဆၢကတီၢ်ဖဲန့ၣ်လီၤ. တၢ်နီၢ်နီၢ်ကီကီန့ၣ်ဒီး တၢ်ကးထီၣ်အခီၣ်ထံးခီၣ်ဘိန့ၣ် မ့ၢ်တၢ်လၢတၢ်ပှဲၤန့ၣ်လီၤ. မ့တမ့ၢ်လၢပှဲၤန့ၣ် ပှၤတကးထီၣ်နီတဂၤဘၣ်. ပကီၢ်ခိၣ်စီၤဘးအူကၠံ ဒီးတီခိၣ်ရိၣ်မဲဒီးရဲၣ်ကျဲၤထီၣ် ဝဲဒၣ် 1949 တပသ့ၣ်ညါဘၣ်. ပှၤကညီန့ၣ် အါန့ၢ်လၢအကလီၢ်တဖၣ်အကလီၢ် အိၣ်လၢအကကွဲၢ် နာ်သက့န့ၣ်ဒီး ဘၣ်မနုၤတၢ်ကတိၤခဲခဲအံၤသ့ၣ်တဖၣ် ပခိၣ်ပနၢ်တဲဝဲလၢတလၢတပှဲၤဘၣ်လဲၣ်. အလဲၤန့ၢ်တၢ်ကတိၤဝဲန့ၣ်ဖဲလဲၣ်ဘၣ်လဲၣ်. မတၤလၢဟဲနုာ်လီၤဒီး ဆီတလဲဒီးပှၤကလုာ်ပခိၣ်ပနၢ်တၢ်ဆိကမိၣ်ဒ်န့ၣ် ဒီးခိၣ်နၢ်လၢအကးထီၣ်ဆိကမိၣ်တၢ်ဒ်န့ၣ်သ့ၣ်တဖၣ်မ့ၢ်ခိၣ်နၢ်မတၤလဲၣ်. အဝဲန့ၣ်ပအဲၣ်ဒိးတဲသကိးတၢ်ဂ့ၢ်ဝဲန့ၣ်လီၤ. အဃိဒီးမုၢ်ကၢၢ်ဒီးပထံၣ်ဘၣ်အါအါတက့ၢ်လၢခိၣ်နၢ်လၢအိၣ်လၢကီၢ်သူလ့ၤအပူၤန့ၣ် သုးမုၢ်သံၣ်ဘိမ့ၢ်ဂ့ၤ, KNLA KNDO မ့ၢ်ဂ့ၤ, KNU လၢအမၤတၢ် ကရူၢ်ကီၢ်ရ့ၣ်ကီၢ်ဆၣ်သုးက့သ့ၣ်တဖၣ်န့ၣ်န့ၣ် တၢ်သ့ၣ်တဖၣ်န့ၣ် ပလီၢ်ကီလီၤဟီ နာ်က့ဒီးတၢ်တလၢတပှဲၤဒံးဘၣ်, တၢ်တအိၣ်တကတဲာ်ကတီၤသးတလၢတပှဲၤဒံးဘၣ်. တပကတဲာ်ကတီၤသးတလၢတပှဲၤဘၣ် ခဲန့ၣ်မ့ၢ် တၢ်ကတိၤဝဲန့ၣ်မ့ၢ် အပှၤတၢၢ်မ့ၢ် မ့ၢ်အကစၢ်အဲၣ်ဒိးတဲဝဲဟီ မ့ၢ်အထံၣ်ဝဲတပှၢ်တၢၢ် မ့ၢ်အသ့ၣ်ညါတပှၢ်ကတၢၢ်လဲၣ်. အဃိန့ၣ်န့ၣ် ပသရၣ်ပသုးခိၣ်ဧါ မတၤတဂၤဝဲတဲဝဲဒၣ်ဒ်လဲၣ်ဒၣ်လၢသဝီဖိကျါန့ၣ်ဒီး သဝီဖိန့ၣ်သံကွၢ်ဘၣ်ဃးလၢ independent ထံသဘျ့ကီၢ်သဘျ့ KTLA နာ်က့အဝဲတဲဝဲဒၣ် တလိၣ်လၢပတဲဒံးဘၣ်တၢ်ဖဲ ပမ့ၢ်တဲဒီးပအ့ၣ်လိာ်ပသးန့ၣ်လီၤ. ဒီးအဝဲတဲဒၣ် လၢပဒူပသဝီန့ၣ်န့ၣ် ကသံၣ်ကသီမ့ၢ်တၢ်ကူၣ်ဘၣ်ကူၣ်သ့ကျဲမုၢ်ကျဲဘိမ့ၢ်ဂ့ၤ, တၢ်လဲၤထီၣ်လဲၤထီသ့ၣ်တဖၣ်န့ၣ် လၢပှဲၤလံဧါ တဲဝဲဒၣ်. ဒီးတၢ်ဆိကမိၣ်သ့ၣ်တဖၣ်လၢအဝဲပအိၣ်လၢကီၢ်သူလ့ၤအပူၤဆၢကတီၢ်န့ၣ် ပဆိကမိၣ်တၢ်ဝဲအံၤန့ၣ်လီၤ. ပဆိကမိၣ်တၢ်ဒ်ဒီးပထံၣ်လၢအဘၣ်ဒီးအဂ့ၤဝဲဒၣ်သပှၢ်ကတၢၢ်န့ၣ်လီၤ. ဘၣ်မနုၤလဲၣ်, တၢ်ကတိၤလၢအဂၤန့ၣ် ပတနၢ်ဟူအီၤဘၣ် ခိၣ်နၢ်လၢဟ့ၣ်ဂံၢ်ဘါန့ၣ် မ့ၢ်ဒၣ်တၢ်ကတိၤတထံၣ်ဃီအံၤန့ၣ်လီၤ. အဃိဒီးပထီၣ်ကၠိထီၣ်ကီၢ်မ့ၢ်ဂ့ၤ, ဒီးပမၤလိတၢ်မ့ၢ်ဂ့ၤ, ပက research တၢ်လၢတၢ်ချၢဃံ လၢ out of book လၢအဝဲလံာ်အချၢဃံတဘ့ၣ်အီၤန့ၣ်ဒီး ပတအိၣ်ဘၣ်. အဃိန့ၣ်ဒီး နာ်သက့န့ၣ်န့ၣ် ခီဖျိလၢခိၣ်နၢ်အါဂၤဟ့ၣ် ပှၤတသ့ၣ်ညါဒံးအဃိဒီး ပလဲၤကျဲဒူဖိသဝီဖိကျါ ပတဲတၢ်ဒ်န့ၣ်လီၤ. ဒီးဒူဖိသဝီဖိန့ၣ်ကနၣ်န့ၣ်ဒီးဘၣ်န့ၣ်လီၤ. နာ်က့တနံၤညါယအဲၣ်ဒိးကတိၤတၢ်ဒီးထံဖိကီၢ်ဖိ ကမျၢၢ်ဒူဖိသဝီဖိ တံၤဖိသကိးဖိခဲလၢာ်ခဲဆ့လိၤလိၤန့ၣ်လီၤ. ထီဘိန့ၣ်ပတဲတ့ၢ်န့ၣ်လီၤ. တၢ်တခါလၢအလၢထီၣ်ပှဲၤထီၣ်, နကခိၣ်လၢအလၢထီၣ်ပှဲၤထီၣ်လၢအမ့ၢ်တအိၣ်ဒီးမိၢ်လံၤမိၢ်ပှၢ်ဘၣ်န့ၣ်, အဝဲန့ၣ်မ့ၢ်တၢ်မၤဟုၣ်မၤဘျးန့ၣ်လီၤ. အဝဲန့ၣ်ယတဲ, နဖိအိၣ်နမ့ၢ်တဖျီနသးဘၣ်န့ၣ်န့ၣ် နမ့ၢ်ပှၤအဲၣ်ဘၢတၢ်န့ၣ်လီၤ. နမ့ၢ်ပှၤမကၠူမၤမကၠါဒ်သိးဆၣ်ဖိကီၢ်ဖိန့ၣ်လီၤ. နဖိဒုးအိၣ်ကၠီဒီး နာ်က့ဒီးနမ့ၢ်ဖျီနသး, နဟံးနမါ, နမါဒၢထီၣ်, ဒီးနအိၣ်ဒီးဖိမ့ၢ်တၢ်လၢအဘၣ်လီၢ်ဘၣ်စးန့ၣ်လီၤ. နကလဲၤလၢတၢ်လၢတၢ်ပှဲၤအဂီၢ်, နကျဲမုၢ်ကျဲဘိကဟဲအိၣ်ထီၣ်အဂီၢ်, နထံကီၢ်ပဒိၣ်ပပှၢ်ကအိၣ်အဂီၢ်ကျါ, နထံဖိကီၢ်ဖိတၢ်ဆါဟံၣ်ဆါပှ့ၤကအိၣ်ထီၣ်အဂီၢ်န့ၣ်ဒီး, တၢ်န့ၣ်ဒီး နကဘၣ်မ့ၢ်ပှၤတဖုလၢဘၣ်တၢ်သ့ၣ်ညါလၢအကဂဲၤလိာ်ဝဲဒၣ်တၢ်သဘျ့ထံသဘျ့ကီၢ်သဘျ့န့ၣ်လီၤ. အဃိဒီးကီၢ်သူလ့ၤပဒိၣ်သ့ၣ်တဖၣ်ဂဲၤလိာ်ဝဲဒၣ်တၢ်ဝဲမ့ၢ်ဒၣ်ခီၣ်ခါအဆိကတၢၢ်တခါန့ၣ်လီၤ. ပှၤတနီၤနီၤတဲပှၤလၢခီဖျိပအဲၣ်ဒိးထူဘီ, ပတပှ့ၤခီၣ်ဖံးဘၣ်ဒီးပအဲၣ်ဒိးလဲၤထူဘီဒီးလၢ Ronaldo အနီၢ်ကီၢ်န့ၣ်ဒီး အဝဲအတၢ်ကတိၤန့ၣ်ဒီး ကမၣ်လဲၤခိၣ်ချၢလိာ်သး, နအဲၣ်ဒိးထူဘီန့ၣ်ဒီး ထံသဘျ့ကီၢ်သဘျ့ နကလဲၤဒီးပဒိၣ်ပပှၢ်တၢ်လၢတၢ်ပှဲၤကျဲမုၢ်ကျဲဘိကအိၣ်ထီၣ်အဂီၢ်မ့ၢ်ဂ့ၤ, တၢ်လၢတၢ်ပှဲၤတၢ်သ့ၣ်တဖၣ်န့ၣ် နပဒိၣ်ပပှၢ်လၢထံဂုၤကီၢ်ဂၤပာ်ပနီၣ်မ့ၢ်တအိၣ်ဒံးဘၣ်န့ၣ်န့ၣ် အဝဲန့ၣ်န့ၣ် အလ့ၤတက့ၤအကဲထီၣ်သးတသ့ဘၣ်. အကဲထီၣ်သးသ့န့ၣ် မ့မ့ၢ်ဒၣ်တၢ်မၤဟုၣ်မၤဘျး တၢ်လံၣ်တၢ်လီဟဲနုာ်လီၤတခါခါလံ. အဝဲန့ၣ်န့ၣ်လီၤတံၢ် တၢ်တဖုလၢ တၢ်သ့ၣ်တဖၣ်န့ၣ်မ့ၢ်ဒၣ်ပဒိၣ်ပပှၢ်တၢ်ဖံးတၢ်မၤလီၤ. တုၤလၢသုးမုၢ်သံၣ်ဘိကဟးမၤဂ့ၤ, ထံဖိကီၢ်ဖိကဟးမၤနးစံးနးကိၤဂ့ၤန့ၣ်န့ၣ် အခီမးလဲၤကမူၣ်လဲၤကမၣ်တခါခါလံ. အဃိဒီးထံဖိကီၢ်ဖိတဖၣ်လၢအကဂဲၤဆၢထၢၣ်လၢအကစၢ်ဒီးအကမၤတၢ်သ့ၣ်တဖၣ်န့ၣ်ဒီး အတမ့ၢ်တၢ်ညီဘၣ်. အတသ့ဘၣ်. ဘၣ်မနုၤတၢ်မၤဝဲန့ၣ်မ့ၢ်ဒၣ်ထံကီၢ်ပဒိၣ်ပပှၢ်တၢ်မၤ, တၢ်ဘၣ်ထွဲဘၣ်ဃးဒီးထံဂုၤကီၢ်ဂၤန့ၣ်လီၤ. အဃိဒီးနဒုးတၢ်နုၢ်နံၤ 60, 89, 100, 2000, 3000, 4000, နမ့ၢ်တဘိးဘၣ်ရၤလီၤတၢ်သဘျ့လၢ ပဝဲန့ၣ်ပလီကီ ပှၤတဖုလၢပအဲၣ်ဒိးအိၣ်လီၤဆီဒီးကီၢ်ပယီၤလီၤန့ၣ်န့ၣ် လ့ၤတက့ၤတၢ်သ့ၣ်တဖၣ်လၢနတဲအီၤန့ၣ် နကလဲၤမၤကွၢ်လၢနမၤပ့ၤ အတကဲထီၣ်နီတဘျီဘၣ်. ဒီးမ့ၢ်ကဲထီၣ်န့ၣ် မ့ၢ်တၢ်ဟုၣ်တၢ်ဘျၣ်တၢ်ဖံးတၢ်မၤလံန့ၣ်န့ၣ် အဝဲန့ၣ် ပအဲၣ်ဒိးဒုးသ့ၣ်ညါကမျၢၢ်န့ၣ်လီၤ. အဒိန့ၣ်ဒီး နကျဲမုၢ်ကျဲဘိကဖျိန့ၣ်ဒီး တၢ်န့ၣ်ဒီး တၢ်ဘိးဘၣ်ရၤလီၤတၢ်သဘျ့န့ၣ် မ့ၢ်တၢ်ခဲလၢာ်အခီၣ်ထံးခီၣ်ဘိမိၢ်ပှၢ်န့ၣ်လီၤ. အဝဲကျဲလၢအဘၣ်ကတၢၢ်န့ၣ်လီၤ. ကျဲလၢအဘၣ်န့ၣ်ဒ်အဝဲန့ၣ်တအိၣ်ဘၣ်, ဒီးအဂ့ၤန့ၣ်ဒ်အဝဲန့ၣ်တအိၣ်လၢၤဘၣ်. အဃိန့ၣ်ဒီး ကျဲလၢအဘၣ်ဝဲန့ၣ် ပဃ့ကညးဘၣ်ခိၣ်နၢ်မိၢ်ပှၢ်သရၣ်သမါလၢအလီကီဝဲဒၣ်ထံသဘျ့ကီၢ်သဘျ့သ့ၣ်တဖၣ်န့ၣ် မၤလၢာ်ဂီၤပတၢ်ဆၢကတီၢ်တဂ့ၤ, ကျဲးစၢးဖီၣ်လိာ်က့ၤစုဒီးပနၢ်ဟူဘၣ်တၢ်ကစီၣ်ဒ်မုၢ်ဒီးရုၢ်ရုၢ်လီၤ. ခီဖျိန့ၣ်ဒီးတၢ်ဘၣ်ဒီး ပဝဲလၢပကဲပှၤကူၣ်ဘၣ်ကူၣ်သ့, ပကဲပှၤသ့ၣ်ညါနၢ်ပၢၢ်ဒီး ပကဲပှၤလၢသူၣ်အိၣ်သးအိၣ်ဝဲဒၣ် မၤထူၣ်ဖျဲးဒီးပပှၤကလုာ်သ့ၣ်တဖၣ်န့ၣ်ဒီး ဒ်သိးယတဲမုၢ်ကၢၢ်န့ၣ်လီၤ. ပလီကီတၢ်သဘျ့လံ, ပအိၣ်စှၤဂၤန့ၣ်ဒီး အတမၤဘၣ်ဒိပသးနီတစဲးဘၣ်တခါန့ၣ်န့ၣ်, နာ်က့ဒီးတၢ်လၢမၤဘၣ်ဒိပသးန့ၣ်ဒီး လီကီတၢ်သဘျ့လံ အိၣ်စှၤဂၤလံ တဃူတဖိးဒီးဘၣ်, တၢ်တခါန့ၣ်ဒီး လ့ၤတက့ၢ်, ဝဲန့ၣ်လၢပစိၤပဆၢကတီၢ်ကြၢးမၤပတုာ်အီၤမၤကတၢၢ်ဝဲန့ၣ်လီၤ. အဝဲဒၣ်န့ၣ် ပတဲညါန့ၣ် ပကဟဲက့ၤပာ်ဖှိၣ်ဒီးလိာ်သး ထိၣ်ဖိလိာ်ခိၣ် တဲသကိးဒီးကဘၣ်သ့ တၢ်အိၣ်တ့ၢ်လံ, သူၣ်ထီၣ်သးဝဲထံသဘျ့ကီၢ်သဘျ့ ကီၢ်သူလ့ၤတၢ်သဘျ့န့ၣ် ပှၤတရၤလီၤခံဘျီဘၣ်. အဝဲန့ၣ်န့ၣ်သ့ၣ်ညါအီၤ, အဝဲဒၣ်မ့မ့ၢ်လၢညါ 1948 န့ၣ်ဒီး အဝဲန့ၣ်န့ၣ် အိၣ်ဒၣ်တၢ်ပာ်ဖျါထီၣ်န့ၣ်လီၤ. နမ့ၢ်တၢ်ဘိးဘၣ်ရၤလီၤ လီၤတံၢ်လီၤဆဲး, အိၣ်ဒီးလံာ်ဒီးလဲၢ်, အဝဲဒၣ် declaration paper န့ၣ်ဒီးတအိၣ်ဘၣ်, ပတထံၣ်ဘၣ်ဘၣ်, ပတဖးဘၣ်ဘၣ်, အိၣ်ဝဲဒၣ်လၢတၢ်က့ၤကွဲးဝဲဒၣ်တၢ်စံၣ်စိၤတဲစိၤန့ၣ်လီၤ. နာ်က့တဝီညါမ့ၢ်တၢ်မိၢ်လံၤမိၢ်ပှၢ်, ဒီးပထံၣ်ဘၣ်လၢယိၤကီၢ်ကၠီၣ်တဲၣ်ထံဂုၤကီၢ်ဂၤ, ဒီးကလုာ်ဒူၣ်ဖိမ့ၢ်ဂ့ၤ ပှၤဟ့ၣ်ဂံၢ်ဘါခဲလၢာ်ခဲဆ့န့ၣ်လီၤ. ဟီၣ်ခိၣ်ဒီတဖျၢၣ်သူၣ်ပိၢ်သးဝးန့ၣ်လီၤ. ထီဘိယတဲတ့ၢ်လီၤ, ယိၤန့ၣ်ဒီးအဲၣ်ဒိးထံၣ်ဝဲဒၣ်သကိး, ကီၢ်တဘ့ၣ်လၢကဟဲက့ၤဂဲၤဆၢထၢၣ်ဝဲဒၣ်လၢအကပၤ လၢကဖံးသကိးမၤသကိးတၢ်, ယိၤန့ၣ်ဒီးအဲၣ်ဒိးဟ့ၣ်ဂံၢ်ဘါဝဲဒၣ် ယိၤန့ၣ်ဒီးသ့ၣ်ညါဝဲ, အမၤသကိးဒီးကီၢ်ပယီၤန့ၣ် ကီၢ်ပယီၤန့ၣ်မ့ၢ် ပှၤတပၤလၢအဝဲလဲၤဝဲဒၣ်လၢ communist လၢန့ၣ်တပၤအါ, အဃိန့ၣ်ဒီးကီၢ်အ့ရှၢၣ်ဖဲန့ၣ်ဒီး ပထံၣ်ဘၣ်လၢပှၤကညီန့ၣ် ပတၢ်ခွဲးတၢ်ယာ်အိၣ်ထီၣ်ဝဲဒၣ်ဂ့ၤဂ့ၤကတၢၢ်အဃိန့ၣ်ဒီး ပသူၣ်ထီၣ်ကီၢ်သူလ့ၤ လၢတၢ်ကပာ်ဂၢၢ်ပာ်ကျၢၤပှၤန့ၣ်လီၤ. အဃိန့ၣ်ဒီးယိၤန့ၣ်ဒီးမုၢ်လၢ်ဝဲ လၢခါဆူညါဒီးကီၢ်သူလ့ၤကကဲထီၣ် neighborhood ကကဲထီၣ်ထံကီၢ်လၢအကပၤတဘ့ၣ်, လၢကဂဲၤဆၢထၢၣ်ဃုာ်ဒီး ဒီးကကဲ အဝဲဒၣ် ပှၤဒီတံၤဒီသိၣ်မှံနီၢ်နီၢ် လၢကဖံးသကိးမၤသကိးတၢ် ဒ်ထံကီၢ်အသိးန့ၣ်ဒီး မုၢ်လၢ်ဆၢထံးဝဲန့ၣ်လီၤ. ဒီးတၢ်လၢအကဲထီၣ်အသးန့ၣ် သူၣ်ပိၢ်သးဝးဒီးသူၣ်ခုသးခုဝဲန့ၣ်လီၤ. အဃိဒီးပပှၤကညီဖိလၢပဂဲၤလိာ်ဒ်ပသးသူၣ်ထီၣ်ထံသဘျ့ကီၢ်သဘျ့တလိၣ် မၤလၢာ်ဂီၤပတၢ်ဆၢကတီၢ်လၢအဂၤလၢၤဘၣ်. တၢ်မ့ၢ်တၢ်တီဝဲန့ၣ်ဒီးသုထံၣ်လံ သုမ့ၢ်ပိာ် KNU အခံဒီး အဝဲသုလဲၤတတုၤနီတဘျီဘၣ်. ဘၣ်မနုၤလဲၣ် အတဘိးဘၣ်ရၤလီၤတၢ်သဘျ့ဘၣ်ဒီး တဲဝဲလိၤလံ ကလဲၤဆူကီၢ်ပယီၤန့ၣ်လီၤ. နမ့ၢ်လဲၤဆူကီၢ်ပယီၤဒီး ယနာ်သပှၢ်တၢၢ်လၢကညီဖိလၢကီၢ်သူလ့ၤဝဲဒုးတၢ်သ့ၣ်တဖၣ်န့ၣ် အတလီကီတၢ်ကလဲၤဆူကီၢ်ပယီၤပူၤနီတဂၤဘၣ်. မ့ၢ်ကအိၣ်ဖုအိၣ်ပျီၢ်ညီဘၣ်ဖုးလၢအတဆါတပျီၢ်တဂၤဂၤ ယဆိကမိၣ်သးဝဲပပှၤကညီန့ၣ်ဒီး ပဆါ ဒီးပလံာ်တၢ်တသ့ဘၣ် ပလီတၢ်တသ့ဘၣ် ပအဲၣ်တၢ်တီတၢ်လိၤ ပအဲၣ်တၢ်ဃူတၢ်ဖိး တုၤလၢပမ့ၢ်ပိာ်ကမၣ်ပှၤအခံန့ၣ်ဒီး ခီဖျိပန့ၢ်ဘၣ်သရၣ်လၢအကမၣ်တဂၤလံ အဝဲန့ၣ်ပိာ်ဒီးသရၣ်တဂၤဂၤလံ. အဃိန့ၣ်ဒီး မ်ပကကွၢ်ထံဆိကမိၣ်လီၤက့ၤ ဖိၣ်ဃဲကီၢ်ချၢဒုးဂဲၤဆၢထၢၣ်တီတီလိၤလိၤန့ၣ်လီၤ. အဃိန့ၣ်န့ၣ် ပကဟ့ၣ်တဲဒ်န့ၣ်လီၤ. လၢ ခဲခဲအံၤဒီး လၢညါယတဲလၢနမ့ၢ်က့ၤနၤ ယတၢ်ကစီၣ်အခီၣ်ထံးန့ၣ်ဒီး ပှၤအိၣ်လၢကဂဲၤဆၢထၢၣ်ထံသဘျ့ကီၢ်သဘျ့ ပှၤအိၣ်တဘျုးဖု လၢဂဲၤလိာ် အိၣ်လိာ်လၢအဲၣ်ဒိးသူၣ်ထီၣ်ကီၢ်သူလ့ၤန့ၣ် နာ်က့နၤအဲၣ်ဒိးတဖိယၤအဲၣ်ဒိးတဖိန့ၣ် အိၣ်ဝဲဒၣ် နာ်က့ဒီးလၢခံတၢ်မ့ၢ်တီဒီး ပမၤလိန့ၢ်ဘၣ်က့ၤတၢ်တခါတဂၤတဂၤတဂၤတဖုဒီးတဖုန့ၣ် မၤလိန့ၢ်က့ၤတၢ်ဂၤကဲဂၤကဲ ဒီးခဲခဲန့ၣ်ဒီး ကဟဲက့ၤဝဲဒၣ်လၢထံကျိတဘိဃီအပူၤဒီးကသူၣ်ထီၣ်ကီၢ်သူလ့ၤ ဒီးကဆီၣ်ထွဲကီၢ်သူလ့ၤလီၤန့ၣ်ဒီး အဝဲန့ၣ်ယဆိကမိၣ်သး ပှၤလၢသူၣ်အိၣ်သးအိၣ် ကီၢ်သူလ့ၤထံသဘျ့ကီၢ်သဘျ့ လၢပှၤကလုာ်လၢအဘၣ်တိၢ်တၢ်နးတၢ်ဖှီၣ်အဲၣ်ဒိးသဘျ့ဒီးသ့ၣ်တဖၣ်အဂီၢ်န့ၣ်ဒီး အဆီၣ်လီၤအသးကဲ, ပဆီၣ်လီၤပသးကဲ, ဒီးပတိၢ်ဆါခီၣ်ဆါပသးကဲ, လၢပပှၤကလုာ်မ့ၢ်ဘၣ်တၢ်အိၣ်ဃူအိၣ်ဖိး မ့ၢ်န့ၢ်ဘၣ်တၢ်အဲၣ်တၢ်ကွံဒီးတၢ်ဘံၣ်တၢ်ဘၢန့ၣ်ဒီး မ့ၢ်ဘၣ်တူၢ်တၢ်မဲာ်ဆှးန့ၣ်တူၢ်ကဲ, မ့ၢ်ဘၣ်တူၢ်တၢ်ဆီၣ်လီၤသး တၢၢ်ကွံာ်တၢ် လီၢ်လၤတၢ်ကၠိတၢ်ကမီၤခဲလၢာ်န့ၣ် တၢၢ်ကွံာ်ကဲ, ဖိၣ်ဃဲကီၢ်ချၢန့ၣ် တၢ်ပာ်သးကန့ၣ်, အဃိန့ၣ်ဒီး ခဲ KNU န့ၣ် အဝဲတဟ့ၣ်ဝဲဒၣ် ပှၤကညီလၢအကလဲၤဝဲဒၣ်ဆူထံသဘျ့ကီၢ်သဘျ့ အတၢ်ခွဲးတၢ်ယာ်လၢကနုာ်လီၤဝဲဒၣ်ဆူသုးက့ပူၤ ဒီးကရူၢ်ပူၤဒီးတဲနၢ်ပၢၢ်တၢ်ဘၣ်. အဒိခဲအံၤဒီး KNU မ့ၢ်ဘိးဘၣ်ရၤလီၤလံာ်တဘ့ၣ် okay ခဲအံၤဒုး ပမၤတသ့လၢၤဘၣ်. ပှၤကိးဂၤဒဲးအိၣ်ဒီးတၢ်ခွဲးတၢ်ယာ် တၢ်ကရၢကရိတဖုဒီးတဖု DKBA, PC, BGF, KTLA, the government of ကီၢ်သူလ့ၤ ကီၢ်သူလ့ၤပဒိၣ်ပပှၢ် အဝဲမ့ၢ်တတြီဝဲဘၣ်န့ၣ်န့ၣ် မ့ၢ်တတြီဝဲဘၣ်န့ၣ်န့ၣ် ပမ့ၢ်ဟ့ၣ်လီၤတၢ်သဘျ့လၢပှၤကဂဲၤလိာ်ဒီး ပှၤကဖျိးဝဲဒၣ် တၢ်လဲၤဆူထံသဘျ့ကီၢ်သဘျ့ ယဆိကမိၣ်သးကီၢ်သူလ့ၤပဒိၣ်ဝဲကမၤနၢၤတၢ်သပှၢ်ကတၢၢ်န့ၣ်လီၤ. ခီဖျိလၢပကီၢ်သူလ့ၤပဒိၣ်ဝဲ တၢ်ထံၣ်ပှၤတၢ်ခွဲးတၢ်ယာ် တၢ်ကၠိတၢ်ကမီၤ ပှၤပဲာ်တံၢ်ပှၤခဲလၢာ်ခဲဆ့လၢပကနုာ်လီၤဆူဒူသဝီကီၢ်ရ့ၣ်ကီၢ်ဆၣ်သုးက့အပူၤအဃိန့ၣ်ဒီး ပှၤထံၣ်တၢ်လၢနပၢ်လၢန့ၣ်ဒီးပှၤနုာ်လီၤဒီးကတဲသကိး ဘၣ်မနုၤပထံၣ်ဘၣ်လၢခိၣ်နၢ်မုၣ်ကရၢတဂၤန့ၣ်ဒီး အဝဲတဲဝဲဒၣ် KTLA ဒီး DA ဖဲတဘၣ်ဆိကမိၣ်တဂ့ၤ ဒီးနဒုးတၢ်ဒီးနတဘၣ်ဆိကမိၣ်ဒီး ထံသဘျ့ကီၢ်သဘျ့တဂ့ၤဘျီ မ့ၢ်ဒုးတၢ်မတၤလီၤ. အဝဲတဲပကဘၣ်မၤဒိၣ်ဒီး ကဘၣ်မၤဂၢၢ်ကျၢၤဒီး ပကဘၣ်မၤ ကျဲမုၢ်ကျဲဘိ ကဘၣ်ဂၢၢ်ထီၣ်ကျၢၤထီၣ်ဝံၤမး တၢ်ကူၣ်ဘၣ်ကူၣ်သ့, နအိၣ်ဒၣ်တၢ်နကကူၣ်ဘၣ်ကူၣ်သ့ယဲလဲၣ်. ပှၤမဲာ်ဘျီၣ်ဒီးပှၤမဲာ်ဘျီၣ်န့ၣ်န့ၣ် အကွၢ်လီၤမဲာ်ဒီး အမဲာ်ချံကလဲၤကပီၤထီၣ်န့ၣ်ကလဲၣ်. ဒီးယဆိကမိၣ်ထံဖိကီၢ်ဖိဒီး အကနၣ်ခိၣ်နၢ်တၢ်ကတိၤဝဲဒီး ယဆိကမိၣ်သးကြၢးလၢအဖုသံနီၣ်ဒီး အတူၢ်ဘၣ်တၢ်နံၣ် တုၤလါတုၤလၢတၢ်ကတိၤလၢဒ်ဆိအကနၣ်ဘၣ် ကဘျဲလံ ယဆိကမိၣ်သး တနီၤနီၤဒ်ကနၣ်ဘၣ်ဝဲလၢအဖိသၣ် တုၤလၢအသးပှၢ်လံ. အဃိန့ၣ်ဒီး ပှၤလၢအကနၣ်ဘၣ်တၢ်ဖဲန့ၣ်သ့ၣ်တဖၣ် ယဆၢမုၢ်လၢ်လၢကဟဲက့ၤကနၣ်ဘၣ်ဝဲဒၣ်တၢ်လၢယတဲသ့ၣ်တဖၣ်စ့ၢ်ကီး ပမ့ၢ်ပှၤကညီခဲလၢာ်လီၤ. မ့ၢ်အဂ့ၤလီၤ လဲၤဟ့ၣ်ဂ့ၤဘၣ် ပမၤမၤဒိၣ်ထီၣ် မၤမၤထီထီၣ် မၤဂၢၢ်ထီၣ်မၤကျၢၤထီၣ်, တၢ်မၤဒိၣ်ထီၣ်ထီထီၣ် မၤဂၢၢ်ထီၣ်မၤကျၢၤထီၣ်န့ၣ် ပကဘၣ်ရ့ ပကဘၣ်သ့ၣ်ညါပှၤလၢအမၤဒိၣ်ထီၣ်ထီထီၣ်တၢ်သ့, မၤဂၢၢ်မၤကျၢၤတၢ်သ့ ပအိၣ်ဒၣ်တၢ်ပကစၢ် ပခိၣ်တအိၣ်ပနၢ်တအိၣ် KNU န့ၣ် အတမ့ၢ်ဝဲဒၣ်ထံကီၢ်ပဒိၣ်ပပှၢ်ဘၣ်, တၢ်ကရၢကရိလီၤ. တၢ်ကရၢကရိန့ၣ် အဝဲဒၣ်န့ၣ် အပာ်ဝဲဒၣ်အမိၢ်လံၤမိၢ်ပှၢ်လၢ န့ၣ်ပံၤဒီး အဝဲန့ၣ်န့ၣ် လီၤတံၢ်လီၤဆဲးလီၤ. ထုးထီၣ်လံာ်ထုးထီၣ်လဲၢ်အိၣ်, ပဖးပျးန့ၢ်သုတဘျုးဝါလံ ပပျးန့ၢ်သုဒီးထီထါလီၤတံၢ်လီၤဆဲး, တမ့ၢ်ပှၤလၢကသူၣ်ထီၣ်ထံသဘျ့ကီၢ်သဘျ့ဘၣ်. အဝဲန့ၣ်ပတဲယဲန့ၣ်လီၤ. အဂ့ၤတဂ့ၤအဘၣ်တဘၣ်န့ၣ်ဒီး ပတဲလံ အဝဲန့ၣ် တမ့ၢ်တၢ်လၢပလီၢ်ကီဘၣ်, ထံသဘျ့ကီၢ် ဝဲန့ၣ်ပလီၢ်ကီထံသဘျ့ကီၢ်သဘျ့န့ၣ်လီၤ. တၢ်ကကဲထီၣ်ကီၢ်ပယီၤ federal န့ၣ် ပတလီၢ်ကီ, မ့ၢ်လီၢ်ကီကီၢ်ပယီၤ federal န့ၣ် ပတလိၣ်ထၢသုးဘၣ်, နုာ်လီၤဒီးမၤသကိးတၢ် ကိးလီၤဝဲကိးလၢ peace industrial complex ပတဲသကိးလၢကၠီၣ်နီၢ်ခိၣ်သ့, ဖံးသကိးမၤသကိး လဲၤသကိး ကဲသုးတပူၤဃီ ကဲထီၣ်တပူၤဃီ, အဝဲန့ၣ် KNU ဂဲၤလိာ်ဝဲ. နီၢ်တၢ်ဝဲန့ၣ်ဒီး ပထံၣ်လၢပပှၤကလုာ်ကမျၢၢ်သ့ၣ်တဖၣ်န့ၣ်ဒီး တလိၣ်ဘၣ်တၢ်ဝဲန့ၣ်ဘၣ်အဃိဒီး ဟ့ၣ်လီၤသွံၣ်ထံကပၢၤကဝါ, ဒီးပှၤတဖုလၢကဟဲလံၣ်အီၣ်ဝဲဒၣ် ပပှၤကလုာ်ဒ်ဆူညါရုၢ်ရုၢ်န့ၣ်န့ၣ် ဖိၣ်ဃဲကီၢ်ချၢဒ်တူၢ်တကဲဘၣ်အဃိဒီးဂဲၤဆၢထၢၣ်န့ၣ်လီၤ. အဃိန့ၣ်န့ၣ် ဖိၣ်ဃဲကီၢ်ချၢပဒိၣ်ဟီန့ၣ်န့ၣ် အဲၣ်ဒိးဝဲဒၣ်ဒ်အံၤ, တၢ်ဂ့ၢ်မိၢ်ပှၢ်န့ၣ်ဒီး KNU မ့ၢ်အဲၣ်အပှၤကလုာ်န့ၣ် မ့ၢ်သးအိၣ်အပှၤကလုာ် KNLA မ့ၢ် KNDO မ့ၢ်ဂ့ၤ ခဲကဲဒ်ပှၤဒိၣ်ကတၢၢ်န့ၣ်ဒီးပှၤအကျါန့ၣ်လီၤ. မ့ၢ်လၢ DKBA-PC တၢ်အကျါန့ၣ် တၢ်ဟ့ၣ်ကီတအိၣ်ဘၣ်. ပသ့ၣ်တဖၣ်န့ၣ်ဒီး ခီဖျိလၢအိၣ်လၢ KNU တၢ်ပၢတၢ်ပြးသ့ၣ်ညါဝဲ တညီဘၣ်အဃိဒီး အိၣ်ကၠီၤစုဘၣ်ကၠီၤကၠီန့ၣ်လီၤ. တမ့ၢ်ထီဒါဒိၣ်ဒိၣ်မုၢ်မုၢ်ဘၣ်, တမ့ၢ်မၤဃုာ်ဒိၣ်ဒိၣ်မုၢ်မုၢ်ဘၣ်. နာ်က့ ခီဖျိလၢအိၣ်မူကသ့အီၤန့ၣ် ဘၣ်က့ၤဒိးသန့ၤအသးဒီးပယီၤ KTLA ကီၢ်သူလ့ၤအပဒိၣ်ဝဲအံၤဟီန့ၣ်န့ၣ် GOK ဝဲဟီန့ၣ်န့ၣ် တလဲၤဒိးသန့ၤအသးပယီၤ သ့ၣ်ညါလီၤလီၤ. ဂဲၤဆၢထၢၣ်ပျီပျီလၢကမျၢၢ် ကမျၢၢ်မ့ၢ်ဆီၣ်ထွဲဒီးမူလီၤ. မ့ၢ်မူန့ၣ်မူလၢကမျၢၢ်တၢ်ဆီၣ်ထွဲ, မ့ၢ်သံန့ၣ်သံလၢကမျၢၢ်တၢ်ဆီၣ်ထွဲ, အန့ၣ်ပျီပျီဖိ. အဃိန့ၣ်ဒီး ထံကီၢ်မ့ၢ်န့ၣ်န့ၢ်လၢပှၤကညီအတၢ်မၤ တမ့ၢ်လၢမၤသကိးဒီးပယီၤမး ထံကီၢ်န့ၢ်သ့တမ့ၢ်, ထံကီၢ်မ့ၢ်န့ၢ်န့ၣ် န့ၢ်လၢပှၤကညီအတၢ်ဆီၣ်ထွဲ, ထံကီၢ်ဝဲမ့ၢ်ဟးဂီၤဝဲန့ၣ် ဟးဂီၤလၢပှၤကညီအတၢ်တဆီၣ်ထွဲ ရှဲရှဲဖိလီၤ. အဝဲန့ၣ်ကီၢ်သူလ့ၤသးသဟီၣ်. အဃိန့ၣ်ဒီး ဒ်သိးလၢကီၢ်သူလ့ၤဝဲန့ၣ်န့ၣ် ထံဖိကီၢ်ဖိသ့ၣ်ကအိၣ်ဘၣ်မုာ် ကအိၣ်ဘၣ်ခုၣ် ကအိၣ်ဒီးတၢ်ဆါဟံၣ်ဆါကျိၤဂီၢ်န့ၣ် ယကတဲပျးနၤတပတီၢ် လၢတၢ်ဒုးအိၣ်ထီၣ်ဒၣ်ပဒိၣ်ဝံၤန့ၣ်န့ၣ် ထံဖိကီၢ်ဖိသ့ၣ်မ့ၢ်ဂဲၤဆၢထၢၣ်ဃူဃူဖိးဖိးလၢ ဆီၣ်ထွဲဒၣ်ကီၢ်သူလ့ၤဝဲဖျိဖျိဖျါဖျါလံန့ၣ် ဒီးလၢဆီၣ်ထွဲဖျိဖျိဖျါဖျါန့ၣ်အဂီၢ်န့ၣ်ဒီး ခဲန့ၣ်ပမၤတၢ်သ့ဒၣ်ကလံၤကျါန့ၣ်လီၤ. ဒီးပဃ့ဒီးတၢ်ခွဲးတၢ်ယာ် လၢပှၤဒိၣ်ကၠိဒိၣ်ကမီၤလၢပၢဆူၣ်ပၢစိးတၢ်လၢကီၢ်သူလ့ၤအပူၤလၢပကိးဒၣ် KNU န့ၣ် ကဟ့ၣ်ပှၤတၢ်ခွဲးတၢ်ယာ် ထုးထီၣ်လံာ် နမ့ၢ်တဲလၢ နထံဖိကီၢ်ဖိဆီၣ်ထွဲနၤန့ၣ်ဒီး နုာ်လီၤ ပကဟ့ၣ်နၤတၢ်သဘျ့ တဲ အဟ့ၣ်ဝဲတဘူၣ်လ့ၤတက့ၢ်ဘၣ်. ဘၣ်မနုၤလဲၣ် အသ့ၣ်ညါဝဲ အမ့ၢ်ဟ့ၣ်တၢ်ခွဲးတၢ်ယာ်ဝဲန့ၣ်ဒီး ထံဖိကီၢ်ဖိန့ၣ် ကပိာ်ဝဲဒၣ်ကလဲၤဝဲဒၣ်ဆူထံသဘျ့ကီၢ်သဘျ့လၢာ်လီၤန့ၣ်ဒီး အဝဲကက့ၤဝဲဒၣ်န့ၣ်ပံၤဒီးအဖိအမါတဂၤခံဂၤန့ၣ် က့ၤဝဲတမုာ်ဘၣ်. ကက့ၤတူၢ်တၢ်နးတၢ်ဖှီၣ် ကက့ၤတူၢ်ဝဲဒၣ်တၢ်ဒဲးဘးဒီး တူၢ်ဝဲတဂၤအဲၣ်ဒိးတူၢ်ဟ့ၣ်တၢ်ပပှၤကလုာ်ဒီတကလုာ်ညါ ဒီးလၢတၢ်မၤအီၣ်ဝဲဒၣ်တၢ်ပၢၢ်ဆၢဝဲန့ၣ်ဒီး အဒိန့ၣ်ဒီး ပမ့ၢ်က့ၤလီၤဝဲဒၣ်လၢပတဲဝဲဒၣ်လၢ ပမ့ၢ်က့ၤလီၤဝဲဒၣ် democracy ပမ့ၢ်က့ၤလီၤဒီတဖုညါန့ၣ်န့ၣ် အဝဲသ့ၣ်တဖၣ်လၢအဂီၢ်န့ၣ်ဒီး တၢ်ခွဲးတၢ်ယာ်တအိၣ်လၢကမၤအီၣ်မၤအီ မၤသဘျ့တၢ်လၢၤဘၣ်. ကမၤအီၣ်မၤအီမၤလံာ်မၤလီန့ၣ်ဒီး မၤတဘၢ သုးလၢကကၤအီၤတအိၣ်လၢၤဘၣ်. ခဲမုၢ်သုးခဲလၢာ်ကဆ့န့ၣ်က့ၤလီၤကီၢ်ပယီၤသုးအဃိန့ၣ်ဒီး အမၤအီၣ်မၤအီနၢ်ကၠိၣ်တသ့လၢၤဘၣ်. အဃိန့ၣ်ဒီး အဝဲသူတၢ်ပပှၤကညီကမျၢၢ် ပပှၤကညီသုးမုၢ်သံၣ်ဘိ ဒီးခိၣ်နၢ်တနီၤနီၤန့ၣ် ဖံးအီၣ်မၤအီ မၤအီၣ်ဒဲးဘးတၢ်အိၣ်ဒီဒူၣ်လီၤ. အဝဲန့ၣ်န့ၣ် အလီၤတံၢ်လီၤ. သုးခိၣ်တဂၤ ဃဲၤပဲညဲ ဒုးကဲထီၣ်ဘၣ်ခိၣ်နၢ်ဘျီန့ၣ် ဟဲဖၢလီၤစဲးလီၤ. လၢညါယသရၣ်ကီၢ်လီၤဝါတဂၤ အဝဲလဲၤဒဲကဝီၤဒီး အဝဲဟဲက့ၤဘျီဒီး တဲဒၣ် တဲသးအဲၣ်ဒိးသ့ၣ်ညါတၢ်တခါနၤ သးဟးဘျီ ပှၤကျးဃဲၤကိးနီၢ်ဂၤဒဲး ပှၤတဲပၠးန့ၣ်သးလၢဒဲကဝီၤခိၣ်တၢ်ဟၢဖၢဒိၣ်တဂၤန့ၣ် လိၣ်ကလဲၣ်. ဒဲကဝီၤဒီဘ့ၣ်အဟၢဖၢဒိၣ်ဒဲကဝီၤခိၣ်တဂၤန့ၣ် အဂၤကျးဃဲၤပဲညဲကိး လၢယစံးဆၢအသးတဘၣ်လီၤ ယမံၤဟီ တၢ်လၢယအဲၣ်ဒိးတဲန့ၣ်န့ၣ် အကဲထီၣ်သးသ့ယံာ်တဘျီတခီၣ်န့ၣ်န့ၣ် လၢပပှၤကညီအကျါ မ့မ့ၢ်လၢခိၣ်နၢ်ဒီးအီၣ်တၢ်ဒီးတဘီၣ်ဒီးသိတၢ်ဂၤကိးညါကဲနၤ မ့မ့ၢ်ဒ်သိးယၤဒီး ယက့ၤကဲဘၣ်ခိၣ်နၢ်ဒီး ပှၤထၢၣ်တဘျီဃီလီၤ. တၢ်နတဲကဲဘၣ်ယခိၣ်နၢ် နဟၢဖၢလီၤစဲးဘၣ်ကလံ နက့ၤကဲနီၢ်နီၢ်ခိၣ်နၢ်ဒီး ဂဲၤ exercise မ့တမုာ်ဘၣ်ဒီး ပှၤတီၢ်လီၤဖးဃးဃ့. အဃိန့ၣ်ဒီး ပအဲၣ်ဒိးတဲန့ၣ်န့ၣ် အဝဲအံၤတၢ်လၢအမၤသး ဒီးအလီၤကဲထီၣ်ဝဲဒၣ်တၢ်သံကွၢ်သုဒိၣ်လၢပှၤဂၤအမဲာ်သၣ် နဟးကျဲမုၢ်ခိၣ်နထံၣ်ကဲကဲပှၤဃိသံဃဲၤသံ နလဲၤလဲၤတီပှၤတဲတၢ်ဂၤန့ၣ်ဒဲကဝီၤခိၣ် တထံၣ်ဘၣ်ထံၣ်တခီလၢအဟၢဖၢထံၣ်ဃီန့ၣ်ဒီး တၢ်ဆိကမိၣ်ဒီး ပှၤလၢအကူၣ်ဘၣ်ကူၣ်သ့ ပှၤလၢအနၢ်ပၢၢ်တၢ် ပှၤလၢအသ့ၣ်ညါတၢ် ပှၤလၢအဆိကမိၣ်တၢ်တခီန့ၣ်ဒီး အတၢ်ဆိကမိၣ်ဟဲနုာ်လီၤလီၤ. နာ်က့မ့မ့ၢ်ဒ်သိးဝဲပှၤပတဆိကမိၣ်န့ၣ်တၢ်ဘၣ် တၢ်အီပထံၣ်ဒီးဒဲကဝီၤ ပှၤတဲအီဒဲကဝီၤခိၣ်ဃၢၤဃၢၤန့ၣ် အဟၢဖၢဒိၣ်ဟၢဖၢဆံး ပတဆိကမိၣ်နီတမံၤလၢၤဘၣ်. လၢတၢ်အိၣ်သးတကွီၢ်ပူၤတထံၣ်ဃီ ပတဆိကမိၣ်နီတမံၤဘၣ်. အဃိန့ၣ်န့ၣ် ယအဲၣ်ဒိးတဲဒ် ခဲထံဖိကီၢ်ဖိသ့ၣ်တဖၣ် တကျဲအိၣ်ဒၣ်တဘိလၢပကတဲသကိးတၢ်လၢကလံၤကျါ ဒီးပာ်ဃူပာ်ဖိးဒီးလိာ်သး, ဒီးတၢ်ခွဲးတၢ်ယာ်ဝဲဒီး သုနီၢ်ကစၢ်ဒၣ်ဝဲ မ့ၢ်သုတၢ် အလီၢ်တအိၣ်လၢ ပှၤ မ့ၢ်ကန့ၣ်ဒီး ပသုးခိၣ်တဲ သုကဝဲ သုကစၢ်ကဘၣ်မၤထီၣ်လီၤ, သုကစၢ်ကမၤဒိၣ်ထီၣ်န့ၣ်လီၤ. သုကမၤဒိၣ်ထီၣ်တၢ်ဝဲန့ၣ်န့ၣ် သုနီၢ်ကစၢ်အဂီၢ်န့ၣ်လီၤ. တမ့ၢ်လၢသုတၢ်ကရၢကရိသုးဖုအါန့ၣ်အဂီၢ်ဘၣ်. ဒီးကဘၣ်မ့ၢ်လၢကီၢ်သူလ့ၤအဂီၢ်, ကီၢ်သူလ့ၤအဂီၢ်ဘျီန့ၣ်ဒီး နဘၣ်ဘံၣ်လီၤနမဲာ် ကီၢ်သူလ့ၤန့ၣ် အလဲၤထီၣ်ဖဲလဲၣ် လဲၤတုၤဖဲလဲၣ်, အဝဲန့ၣ်သုကဘၣ်ထံၣ်ကၠိဝဲဒၣ်န့ၣ်လီၤ. အဃိန့ၣ်န့ၣ် ထံဖိကီၢ်ဖိကမျၢၢ်ခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ခဲဆ့ ဂဲၤဆၢထၢၣ် ဒီးပာ်ဖျါထီၣ်သးလၢတၢ်ဆီၣ်ထွဲဝဲဒၣ်ကီၢ်သူလ့ၤတခါအံၤန့ၣ်န့ၣ် မ့ၢ်ဒၣ်ကျဲတဘိလၢအကမၤထူၣ်ဖျဲးထီၣ်သုန့ၣ်လီၤ. ကျဲဂၤတအိၣ်နီတဘိဘၣ်. ဒီးတဲထံသဘျ့ကီၢ်သဘျ့ နမၤလံတၢ်လံ နမ့ၢ်တကတိၤထံသဘျ့ကီၢ်သဘျ့ နသးလဲၤဂၢၢ်လဲၤဂၢၢ်ကျၢၤလီၤဒ်လဲၣ်. ကီၢ်တဘ့ၣ်လၢအအိၣ်ဒီးတၢ်လၢတၢ်ပှဲၤလံ အိၣ်ဒီးကဘီယူၤလံာ်မ့ၢ်မီၢ်တီၢ်ကါလံမးန့ၣ်န့ၣ် အမ့ၢ်တ declare ဒီး independent ဘၣ်, မ့ၢ်တရၤလီၤထံသဘျ့ကီၢ်သဘျ့ဘၣ်န့ၣ် တၢ်တပာ်ပနီၣ်ဘၣ် ဒီးတမ့ၢ်ထံကီၢ်ဘၣ်. ထံကီၢ်တဘ့ၣ်လၢအဘိးဘၣ်ရၤလီၤတၢ်သဘျ့အဂဲၤလိာ် အတလၢတပှဲၤနာ်က့ဒီး အတကျိၤတကျဲအ့ၣ်လိာ်တိၢ်နီၣ်သိးန့ၣ် တၢ်ပာ်ပနီၣ်ဒံးထံကီၢ်န့ၣ်လီၤ. ဟ့ၣ်နၤဒိကီၢ်ပယီၤန့ၣ်လီၤ. မ့ၢ်ကွၢ်န့ၣ် အတကျိၤသံနီတမံၤဘၣ် နာ်က့ဒီးတၢ်ပာ်ပနီၣ်ဒ်သိးထံကီၢ်န့ၣ်လီၤ. မတၤတဂၤမးလဲၤတဲအတကဲထံကီၢ်န့ၣ် မတၤတဂၤမးတတဲဘၣ်. ပှၤသ့ၣ်ညါအီၤ. အဃိဒီးသုကဆိကမိၣ်တၢ်လၢတၢ်ပှဲၤတဘျီဃီဒီးသုကမၤတၢ်တၢ်န့ၣ်ဒီး အဝဲန့ၣ်န့ၣ်လီၤဂာ်လၢ ပှၤအိၣ်တဂၤတဲဝဲဒၣ် တထူဘီဘၣ် တပှ့ၤခီၣ်ဖံးတသးကလဲၤထူပြၢဘီဒီး Ronaldo အကန့ၣ် အဃိန့ၣ်ဒီး လၢနကထူဘီအဂီၢ်န့ၣ်ဒီး နဘၣ်လဲၤပှ့ၤဒၣ်ခီၣ်ဖံး နကဘၣ်ဃုမၤတၢ် နကန့ၢ်ဘၣ်စ့, နသုနပှ့ၤခီၣ်ဖံးကန့ၢ်အဂီၢ် ဒီးနကဘၣ် practice သး အဝဲန့ၣ်မ့ၢ်ဒၣ် တၢ်တခါလၢတၢ်ဘိးဘၣ်ရၤလီၤဝဲဒၣ်ထံသဘျ့ကီၢ်သဘျ့ ဆူဟီၣ်ခိၣ်ဒီဖျၢၣ်အမဲာ်ညါ. ပှၤကညီန့ၣ်န့ၣ် အဒုးတၢ်န့ၣ်န့ၣ်မ့ၢ်လၢ အလီၢ်ကီဝဲဒၣ်ကီၢ်သူလ့ၤ အဲၣ်ဒိးအိၣ်လီၤဆီဝဲဒၣ်ကီၢ်ပယီၤန့ၣ်လီၤ. အဝဲန့ၣ်န့ၣ် မ့ၢ်ဒၣ်တၢ်ဘိးဘၣ်ရၤလီၤတၢ်သဘျ့န့ၣ်လီၤ. အဃိဒီးပဘၣ်ဂဲၤလိာ် မၤဖျါဒီး ကျဲးစၢးမၤသကိးဒီး ထံဖိကီၢ်ဖိသ့ၣ်တဖၣ် ပှၤကလဲၤတဲသုအါမံၤအါမျိုးန့ၣ်လီၤ. ပှၤကလဲၤတဲသု ခဲဒ့ၣ်မၤရ့အိၣ်ရ့ပိာ်လၢကရၢမိၢ်ပှၢ်တၢ်တီခိၣ်ရိၣ်မဲ နံၣ် 60 ဂၢၢ်ဂၢၢ်ကျၢၤကျၢၤလၢတဘၣ်စံၣ်ထီၣ်စံၣ်လီၤ ဘၣ်ကဒံကဒါဒံး ပှၤကတဲသုန့ၣ်လီၤ. တၢ်ကတိၤသ့ၣ်တဖၣ်န့ၣ် အဝဲန့ၣ်န့ၣ် သုနၢ်ဟူအီၤလၢသုဖိသၣ်လံၤလံ. အဃိဒီးတၢ်လၢအကဲထီၣ်သီသီတခါလၢအမ့ၢ်ဝဲဒၣ် ကီၢ်သူလ့ၤပာ်ဖျါဂ့ၤထံသဘျ့ကီၢ်သဘျ့ဝဲန့ၣ်ဒီး ဘၣ်သ့ၣ်သုတထံၣ်ဘၣ်သုတၢ်အိၣ်မူနီတဘျီ ယတိၢ်ကီးလၢယတၢ်ကစီၣ်ဖုသၣ်ပှၢ်န့ၣ် ပှၤနံၣ် 80 ဘျဲၣ်လံ တထံၣ်ဘၣ်နီတဘျီဘၣ် တၢ်ပၢၢ်ဆၢန့ၣ်တထံၣ်ဘၣ်ဆိကတၢၢ်တဘျီ ဒီးတၢ်ဆိကတၢၢ်ဝဲအံၤဒီး ထံဖိကီၢ်ဖိကမျၢၢ်သ့ၣ်တဖၣ် သုမ့ၢ်အိၣ်ဒံးလၢ တၢ်ဆီၣ်တံၢ်မၤနၢၤနံၣ် 60 70 အတၢ်ပၢတၢ်ပြးအဖီလာ်တခါန့ၣ်ဒီး အကမၣ်သ့ ဘၣ်မနုၤလဲၣ် သုမၤသုမူသုဒါန့ၣ်အဂ့ၤကတၢၢ်, သုးမုၢ်သံၣ်ဘိန့ၣ် အမၤမူဒါဂ့ၤကတၢၢ်, ခိၣ်နၢ်န့ၣ်ဒီးတမၤမူဒါဂ့ၤကတၢၢ်ဘၣ်. ခိၣ်နၢ်န့ၣ်မၤမူဒါဂ့ၤကတၢၢ်ဘၣ်. တၢ်လၢအမၤဝဲသ့ဒိၣ်န့ၣ်ဒ်အိၣ်ဒံး အတမၤဝဲဘၣ်. အန့ၣ်လီၤတံၢ်လီၤ. ခံန့ၣ်တၢ်ခွဲးတၢ်ယာ် သုးမုၢ်သံၣ်ဘိအဖီခိၣ်ဒီးကမျၢၢ်အဖီခိၣ်ဒီး မၤတၢ်ကဘျံးကဘျၣ်တတီတလိၤန့ၣ်အိၣ်ဝဲဒၣ်န့ၣ်လီၤ. တၢ်သ့ၣ်တဖၣ်ဒ်ကဘၣ်လီၤမၢ်ဝဲဒၣ်လၢပစိၤပဆၢဒီး တုၤလၢပဒိၣ်ဒီးကီၢ်သူလ့ၤ ပဒိၣ်ဒီးတၢ်သိၣ်တၢ်သီ ထံကီၢ်တၢ်ပၢတၢ်ပြးန့ၣ် ကဟဲဝဲဒၣ်န့ၣ်လီၤ. ဒီး law enforcement ပှၤလၢဖီၣ်ဂၢၢ်ဖီၣ်ကျၢၤတၢ်သိၣ်တၢ်သီသ့ၣ်တဖၣ်န့ၣ်အိၣ်ဝဲဒၣ်. အဃိဒီးခဲခဲန့ၣ်ဒီး ပ KNLA အဝဲဒၣ်ကီၢ်သူလ့ၤ GOK လၢဘိးဘၣ်ရၤလီၤတၢ်ကဒိဂ့ၤတၢ်ဂီၤတၢ်ဖီၣ်သ့ၣ်တဖၣ်န့ၣ်ဒီး ဂဲၤဆၢထၢၣ်ဒူဒူ ဒိဖျါက့ၤတၢ်ဂီၤတၢ်ဖီၣ်သ့ၣ်တဖၣ်န့ၣ်လီၤ. အဝဲသုမ့ၢ်ကီၢ်သူလ့ၤအတၢ်ဂီၤန့ၣ် သုမ့ၢ်ဒိဝဲဒၣ်လၢ KNU အဖီလာ်န့ၣ်ဒီး သုမိၢ်သုပၢ်န့ၣ်မ့ၢ်ဒၣ်ကီၢ်ပယီၤန့ၣ်လီၤ. အဝဲန့ၣ်ပျီပျီရှဲရှဲလီၤ တမ့ၢ်ပထီဒါ KNU ဘၣ်. ဒ်သိးသုကသ့ၣ်ညါတၢ်ဝဲအဂီၢ်ဒီး ပဂဲၤဆၢထၢၣ်တဲဒၣ်န့ၣ်လီၤ. KNU အခိၣ်နၢ်န့ၣ်ဒီး အတိၤတၢ်ဒီးပှၤတဘူၣ်ဘၣ်, အတဲတၢ်ဒီးပှၤတဘူၣ်ဘၣ်, အတဲတၢ်ဒီးဘူၣ်လီၤသုဝဲသ့ၣ်တဖၣ်န့ၣ်လီၤ. ဘၣ်မနုၤအသ့ၣ်ညါလံၣ်အီၣ်လီအီၣ်သုဘူၣ်, မ့မ့ၢ်ဒ်သိးပှၤန့ၣ်န့ၣ် အတဲလံၣ်တဲလီပှၤတဘူၣ်, အကွၢ်ဆၢၣ်မဲာ်ပှၤတဘူၣ်ဘၣ်. ပဃ့ကတိၤတၢ်ဒီးလၢ မဲာ်သကိးမဲာ်ဒီးတဲတၢ်ဒီးပှၤတဘူၣ်ဘၣ်. တဲတၢ်လၢ social media ဒီးတဲတၢ်ဒီးပှၤတဘူၣ်ဘၣ်. ဘၣ်မနုၤအသ့ၣ်ညါဝဲလံၣ်အီၣ်လီအီၣ်ပှၤတဘူၣ်ဘၣ်, တသ့ဘၣ်. အဃိန့ၣ်ဒီး အိၣ်ဒၣ်ကမၤနၢၤပှၤလၢကၠိကမီၤတခါ, ဒီးအပှၤလၢအကျၢၢ်ဘၢတ့ၢ်ဝဲ နံၣ် 60 70 နံၣ် သုတသ့ၣ်ညါတၢ်မ့ၢ်တၢ်တီလၢထံသဘျ့ကီၢ်သဘျ့န့ၣ် အိၣ်ဒီးအလုၢ်အပှ့ၤ အိၣ်ဒီးအမိၢ်လံၤမိၢ်ပှၢ်လီၤန့ၣ်ဒီး မၤဘံၣ်မၤဘၢဝဲဒၣ် ဒီးဟးတဲဒၣ်ဃံဝဲဒၣ် UN Charter သ့ၣ်တဖၣ်, UN Charter ပဝဲဒၣ် 111 ထံၣ်, ပဖးလၢအခိၣ်တုၤလၢအခံန့ၣ် လၢာ်ကၠီလံ. တၢ်စိတၢ်ကမီၤဒီးတၢ်ခွဲးတၢ်ယာ်န့ၣ်အိၣ်ဒ်လဲၣ်ပသ့ၣ်ညါ. ဝဲန့ၣ်လၢခံဒီး ပခိၣ်ပနၢ်သ့ၣ်တဖၣ် ပှၤလၢအဲၣ်ဒိးမၤလိန့ၣ်ဒီး တၢ်သိၣ်လိကအိၣ်ဝဲလၢခံပတီၢ်လီၤ. အဃိန့ၣ်န့ၣ် ယအဲၣ်ဒိးတဲ ပဝဲခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ခဲဆ့ လၢပကမၤဂၢၢ်မၤကျၢၤဒီးကီၢ်သူလ့ၤန့ၣ်ဒီး ပှၤလၢအကဘၣ်မၤဂၢၢ်မၤကျၢၤန့ၣ် မ့ၢ်ဒၣ်ထဲထံကီၢ်ပဒိၣ်ပပှၢ် လၢတၢ်ပာ်ပနီၣ်အီၤ လၢကဘၣ်ဂဲၤလိာ်ဝဲဒၣ်န့ၣ်လီၤ. ပကဘၣ်ဂဲၤလိာ်, ခဲခဲဒ်ပဂဲၤလိာ် ဒ်သိးလၢကီၢ်သူလ့ၤတၢ်ကပာ်ပနီၣ်ပှၤအဂီၢ်, ဒီးပထံဖိကီၢ်ဖိမး ပမ့ၢ်တပာ်ပနီၣ်လီၤပသး, ဒီးပခိၣ်ပနၢ်မ့ၢ်ဟးတဲဝဲဒၣ်လၢ ထံသဘျ့ကီၢ်သဘျ့တဘၣ်ဆိကမိၣ်ဒံးဘၣ်တဂ့ၤဘျီန့ၣ်ဒီး အဝဲန့ၣ်န့ၣ် မ့ၢ်တၢ်ကမၣ်ဖးဒိၣ်န့ၣ်လီၤ. အဝဲမ့ၢ်တၢ်လံၣ်တၢ်လီလၢ အဝဲဒၣ်လၢပ KNU တၢ်တီခိၣ်ရိၣ်မဲအဖီလာ်အိၣ်ဝဲဒၣ်အါမးန့ၣ်လီၤ. မ့ၢ်အမၤဝဲတပှၢ်ကတၢၢ်နာ်က့ အမၤတခီပၤတၢ်, ခီဖျိအတ research တၢ်လၢ အအိၣ်တၢ်ကိးမ့ၢ်တၢ်ချၢဃံမ့ၢ်ဂ့ၤဘၣ်. ပမိၢ်ပပၢ်တဲယါန့ၣ် မၤကန့ၣ်လီၤ ပှၤကညီန့ၣ်ကန့ၣ်. အဃိန့ၣ်န့ၣ် တနံၤညါအံၤ ပန့ၣ်တၢ်ဆၢကတီၢ်ဒီး ပပာ်ဖျါထီၣ်ပသးန့ၣ်လီၤ. အဃိဒ်သိးခိၣ်နၢ်မိၢ်ပၢ်သရၣ်သမါ ကသ့ၣ်ညါဘၣ်တၢ်မ့ၢ်တၢ်တီအဂီၢ်န့ၣ်ဒီး ထံကီၢ်တဘ့ၣ်လၢတၢ်ပာ်ပနီၣ်အီၤသ့, ထံကီၢ်တဘ့ၣ်လၢတၢ် အကဂၢၢ်ကကျၢၤဒီးပပှၤကလုာ်ကအိၣ်ဒီးတၢ်ဆါဟံၣ်ဆါဒၢး ကအိၣ်ဒီးတၢ်ကူၣ်သ့တၢ်သ့ၣ်ညါ ပကဘၣ်အိးထီၣ်ဝဲဒၣ် တၢ်မၤသကိးဒီးထံဂုၤကီၢ်ဂၤ မီၢ်လါမီၢ်သီသ့ၣ်တဖၣ်န့ၣ်လီၤ. တနီၤနီၤတဲနမီၢ်လါမီၢ်သီအိၣ်လံဧါ နကမၤတၢ် independent နဘိးဘၣ်ရၤလီၤတၢ်သဘျ့, နတဘိးဘၣ်ရၤလီၤတၢ်သဘျ့ နမီၢ်လါမီၢ်သီအိၣ်ကသ့နီတဘျီဧါ. ပှၤပိာ်မုၣ်တဂၤနတလဲၤမံဃုာ်ဒီးနဖိအိၣ်ကသ့ဧါ. ဒီးပှၤပိာ်မုၣ်တဖျီနလဲၤမံဃုာ်ဒီးန့ၣ် ပှၤကိးဝဲဒၣ်လၢ တၢ်အဲၣ်ပကၢၤအဲၣ်ပကဘီလီၤ. တမ့ၢ်တၢ်မိၢ်လံမိၢ်ပှၢ်တၢ်ဘၣ်လီၢ်ဘၣ်ကျဲဘၣ်. အဃိန့ၣ်န့ၣ် ပအိၣ်လၢကီၢ်အမဲရကၤ မၤယါန့ၣ်ဒီဒူၣ် ဟးမံဃုာ်ဒီးပှၤပိာ်မုၣ် တဖျီသးဘၣ်န့ၣ် အိၣ်ဒီး live it together ကိးဝဲဒၣ်. တၢ်ဝဲန့ၣ်တမ့ၢ်တၢ်မ့ၢ်တၢ်တီဘၣ်. မ့ၢ်ကွၢ်က့ၤလၢထံကီၢ်တၢ်သိၣ်တၢ်သီဖဲန့ၣ်အဘၣ်လီၤ. နာ်က့တမ့ၢ်တၢ်မ့ၢ်တၢ်တီဘၣ်. နအိၣ်တဒၢတၢ်မ့ၢ်တၢ်တီပူၤတသ့ဘၣ်. အဃိန့ၣ်န့ၣ် ပအဲၣ်ဒိးလၢပပှၤကညီ ပကသ့ၣ်ညါတၢ်မ့ၢ်တၢ်တီနီၢ်ကီၢ်တခါန့ၣ်န့ၣ် တၢ်ဘၣ်ဒီးတၢ်မ့ၢ်တီန့ၣ်ဒီး အတဒ်သိးဒံးဘၣ်. အဒိန့ၣ်ဒီးခဲအံၤဒီး နအိၣ်လၢကီၢ်အမဲရကၤန့ၣ်ဒီး နမံဃုာ်နသးသ့, နတဟံးနတဖျီနသးလၢနအိၣ်ဃုာ်နဖိဃုာ် လဲၤဃုာ်က့ၤဃုာ် နမံဃုာ်နဖိအိၣ်သ့, တၢ်ခွဲးတၢ်ယာ်အိၣ်. အဝဲန့ၣ်မ့ၢ်လီၤ. တၢ်ထံကီၢ်တဘ့ၣ်ပာ်ပနီၣ်ဝဲဒၣ်အဝဲဘၣ်လီၤ. တၢ်ဘၣ်ဒီးတၢ်မ့ၢ်တၢ်တီန့ၣ် တဒ်သိးဒံးဘၣ်. တၢ်မ့ၢ်တၢ်တီနီၢ်နီၢ်န့ၣ် တၢ်ဝဲန့ၣ်တမ့ၢ်တၢ်ဝဲအံၤဘၣ်. ပှၤန့ၣ်ကဘၣ်ဟံးမါ ကဘၣ်ဟံးအဖိ ကဘၣ်ဖျီသး, တၢ်ဝဲန့ၣ်န့ၣ် အိၣ်ဒ်န့ၣ် တၢ်မ့ၢ်တၢ်တီနီၢ်နီၢ်. အဃိန့ၣ်န့ၣ် ကီၢ်သူလ့ၤဝဲအံၤန့ၣ်ဒီး လၢနကအိၣ်ဒီးနကျဲမုၢ်ကျဲဘိ, လၢနကအိၣ်ဒီး နကသံၣ်ကသီတၢ်အိၣ်ဆူၣ်အိၣ်ချ့တၢ်ကူၣ်ဘၣ်ကူၣ်သ့လၢထီၣ်ပှဲၤထီၣ်အဂီၢ်န့ၣ်န့ၣ် တၢ်န့ၣ်ဒီးနကဘၣ်ဂဲၤလိာ်ဒ်သိးလၢတၢ်ကပာ်ပနီၣ်နၤ လၢနမ့ၢ်ပှၤတဖုလၢအဲၣ်ဒိးအိၣ်ဆၢထၢၣ် ဒ်ပှၤတကလုာ်အသိး, ဒီးနဘိးဘၣ်ရၤလီၤဝဲဒၣ်တၢ်သဘျ့ကီၢ်ပဒိၣ်ပပှၢ် တၢ်ပၢတၢ်ပြး, တမ့ၢ်တၢ်လၢအပှဲၤဘၣ်. နာ်က့ဒီးနကဘၣ်ဂဲၤလိာ်က့ၤတဆီတဆီ, ဒ်သိးလၢပှၤကပာ်ပနီၣ်ဝဲပဒိၣ်အီၤတၢ်ကျါယၤကဲနီၢ်ကီၢ်ကီၢ်သူလ့ၤပဒိၣ် အဃိဒီး တၢ်လၢပဒိၣ်တဖုန့ၣ်မူဒါ ကဘၣ်မၤတီတီလိၤလိၤ ကဘၣ်ပူၤဖျဲးဒီး တၢ်မၤဆူးမၤဆါထံဖိကီၢ်ဖိကမျၢၢ် ကဘၣ်ဒုးတၢ်လၢထံဖိကီၢ်ဖိကမျၢၢ်အဂီၢ်, ဒီးပကဘၣ်မၤဂၢၢ်မၤကျၢၤက့ၤပဒိၣ်တဖၣ်န့ၣ် ပဒိၣ်မ့ၢ်မၤဆူးမၤဆါထံဖိကီၢ်ဖိကမျၢၢ်န့ၣ် ပကဘၣ်နုာ်လီၤဒီး မၤကျၢၤဒ်လဲၣ်, ပဒိၣ်တဖုမၤတၢ်မ့ၢ်တဘၣ်န့ၣ်ဒီး ပကဘၣ်နုာ်လီၤ မၤဂၢၢ်မၤကျၢၤမၤဘၣ်ဒီးဒ်လဲၣ်, ဒ်သိးလၢကအိၣ်ဝဲဒၣ်တၢ်သိၣ်တၢ်သီအပူၤလီၤတံၢ်လီၤဆဲးနီၤ ပဝဲထံဖိကီၢ်ဖိကမျၢၢ်ပကဘၣ်မၤတၢ်ဒ်န့ၣ် တမ့ၢ်လၢပဟဲတဲဘၣ် ပထံဖိကီၢ် ကျဲမုၢ်ကျဲဘိဖဲလဲၣ် ပကသံၣ်ဒဲးအိၣ်ဖဲလဲၣ်, ပဘၣ်တတဲဝဲလၢဘၣ်မၤဒ်လဲၣ် ကျဲအိၣ်ဖဲလဲၣ် တတဲဝဲ, ပဘၣ်ကတီၤထီၣ်နကတီၤထီၣ်သ့နီတဘျီ, ပှၤတၢ်တအိၣ်တၢ်တအိၣ်နီတဂၤ ကတီၤထီၣ်သ့နီတဘျီ ပအိၣ်ဒီးပသ့ၣ်ပဝး အဝဲန့ၣ်တသ့ၣ်ညါလၢပအိၣ်ဒီးပသ့ၣ်ပဝး ပဘၣ်မၤပဘၣ်အီၣ်, ပအိၣ်ဒီးထံကျိထံကွၢ် ပဘၣ်မၤပဘၣ်အီၣ် မ့ၢ်ဒၣ်ဃီ, တၢ်လၢထံကီၢ်န့ၣ်ဒီးအိၣ်ဒီးတၢ်ဟ့ၣ်နီၤလီၤ ကီးလီၤကိးလၢ trading, stock trading န့ၣ် နကဘၣ်ဟ့ၣ်ခီဟ့ၣ်နီၤလိာ်သး နတၢ်ထူးတၢ်တီၤန့ၣ်န့ၣ် နကဘၣ်ဟ့ၣ်စ့ၢ်ကီးပှၤလၢအဂုၤအဂၤ, ထံကီၢ်အဂုၤအဂၤ, ဒီးထံကီၢ်အဂုၤအဂၤအတၢ်ဂ့ၤတၢ်ဝါန့ၣ်န့ၣ် ကဘၣ်ဟဲနုာ်လီၤစ့ၢ်ကီးလၢပထံပကီၢ်ပူၤ, အန့ၣ်ပကိးလၢကီၢ်တၢ်ဖံးသကိးမၤသကိး အဟဲလဲၤမၤလၢစံးဘှါယဲပတီၢ်ဒီး ထံကီၢ်ပဒိၣ်ပှၤ နထုးထီၣ်လၢထုးထီၣ်လၢလဲၤဆါတၢ်ဝဲန့ၣ် တမ့ၢ်ထံကီၢ်ပဒိၣ်ပှၤတၢ်မၤဘၣ်. ပှၤမၤအီၣ်မုၢ်ကျိၤဝဲၤကွာ် အဝဲန့ၣ်ပှၤဝဲပှၤသီ, ပတဲတ့ၢ်မးမုၢ်ကျိၤလၢပှၤတဲန့ၣ်န့ၣ် တဖျီသးဘၣ်ဒီးလဲၤမံဃုာ်, န့ၣ် တၢ်တခါလၢ တဃ့ခွဲးဘၣ်, တလဲၤခီဖျိထံဖိကီၢ်ဖိ, တလဲၤခီဖျိဒၣ်ဟီၣ်ခိၣ်တၢ်သိၣ်တၢ်သီဘၣ် ဒီးမၤတၢ်ဝဲန့ၣ်န့ၣ် မ့ၢ်တၢ်မၤကမၣ်တၢ်. အဃိန့ၣ်ဒီးဂ့ၤလံ, ဒ်လဲၣ်ဒ်လဲၣ်ဂ့ၤန့ၣ်ဒီး အဝဲတၢ်သ့ၣ်ညါနၢ်ပၢၢ် ဟ့ၣ်ခီဟ့ၣ်နီၤလီၤလိာ်သကိးပသး, ဃ့နီၤယအဲၣ်ဒိးလၢ ကီၢ်သူလ့ၤ ပှၤလၢအလီၢ်ကီၢ်ကီၢ်သူလ့ၤအခိၣ်ဒီး KNU န့ၣ်လီၤ. KNU န့ၣ် အမ့ၢ်အိၣ်ထီၣ်ဝဲဒၣ်တၢ်ခွဲးတၢ်ယာ် လၢပနုာ်လီၤတဲသကိးတၢ်ထံဖိကီၢ်ဖိဖျီဖျီဟ့ၣ်, အမ့ၢ်တအိၣ်ထီၣ်နာ်က့ကျဲလၢပဂီၢ်န့ၣ် အမ့ၢ်ဟ့ၣ်ဝဲဒၣ်ကမျၢၢ်တၢ်ခွဲးတၢ်ယာ်လၢ ကဂဲၤဆၢထၢၣ်ပာ်ဖျါထီၣ်တၢ်ထံၣ်လီၤန့ၣ်န့ၣ် ကမျၢၢ်န့ၣ်ဒီး ယဆိကမိၣ်သး အကလီကီၢ်ကီၢ်သူလ့ၤထံသဘျ့ကီၢ်သဘျ့ခဲလၢာ်လီၤ. တုၤလၢမ့ၢ်လၢကီၢ်ထံသဘျ့ကီၢ်သဘျ့န့ၣ်ဒီး ဒ်သိးဝဲပှၤန့ၣ် ပမ့ၢ်နုာ်လီၤန့ၢ်ကတိၤဘၣ်တၢ်ဒီးခံထံၣ်သၢထံၣ်လီၤန့ၣ်သ့ၣ်ညါ အီ ကီၢ်သူလ့ၤထံသဘျ့ကီၢ်သဘျ့န့ၣ်ဒ်အံၤဃီဧါ, ဝဲပဆိကမိၣ်သးလၢပှၤမၤဝဲဒ်အံၤခါဃီဒီး အကသ့ၣ်ညါဝဲလီၤ. ခဲဒီးခိၣ်နၢ် KNU ခိၣ်နၢ်သ့ၣ်တဖၣ်န့ၣ် တဟ့ၣ်ဝဲဒၣ်ထံဖိကီၢ်ဖိကမျၢၢ် ကဂဲၤဆၢထၢၣ် လၢအနီၢ်ကစၢ်ဘၣ်, ခံထံၣ်ထံၣ်ဒီးပ့းကွံာ်ဝဲဒၣ်ဒ်သိးဝဲပှၤစ့ၢ်ကီး ပကနုာ်လီၤ ဟ့ၣ်ဂံၢ်ဘါ ဟ့ၣ်တၢ်သ့ၣ်ညါနၢ်ပၢၢ်လၢထံသဘျ့ကီၢ်သဘျ့န့ၣ် တၢ်မၤဒ်လဲၣ်န့ၣ်ဒီး အဝဲတြီဝဲစ့ၢ်ကီးဝဲအဃိန့ၣ်ဒီး ကဲထီၣ်တၢ်ကီတၢ်ခဲန့ၣ်လီၤ. ဒီးတၢ်လၢယပာ်သးတခါန့ၣ်ဒီးဒ်န့ၣ်လီၤ. ထီဘိယတဲဒ်န့ၣ်လီၤ. လၢပကအဲၣ်ပပှၤကလုာ်အဂီၢ်, ပကမၤပူၤမၤဖျဲးပပှၤကလုာ်အဂီၢ်, ပကဘၣ်လဲၤဃ့န့ၢ်တၢ်ခွဲးတၢ်ယာ်လၢပပှၤကညီအအိၣ်ဒီး အတမ့ၢ်စ့ၢ်ကီးဘၣ်. ပှၤတဖုလၢပကအဲၣ်ပပှၤကလုာ်, ပကမၤပူၤမၤဖျဲးပှၤ, ပမ့ၢ်ဘၣ်လဲၤဃ့န့ၢ်တၢ်ခွဲးတၢ်ယာ်န့ၣ် မၤသ့ၣ်ညါပှၤတဖုန့ၣ် ကဲပှၤအၢပှၤသီလံ. ပကမၤသဘျ့တၢ်, တၢ်ပမၤသဘျ့တၢ်န့ၣ်ဒီး အတလိၣ်လၢ ပဘၣ်ဃ့တၢ်ခွဲးတၢ်ယာ်ဘၣ်. ပမ့ၢ်တဲန့ၣ်န့ၣ် အကဘၣ်နၢ်ပၢၢ်ပှၤ, ပကတိၤတၢ်ဒီးအကဘၣ်နၢ်ပၢၢ်ဝဲ ပကမၤထူၣ်ဖျဲးက့ၤပပှၤကလုာ် လၢအိၣ်လၢကီၢ်ပယီၤပူၤ, အတလိၣ်လၢပဘၣ်လဲၤဃ့တၢ်ခွဲးတၢ်ယာ်လၢပှၤကညီအအိၣ်ဘၣ်. ပပှၤကညီ automatic န့ၣ်ဒီး အကဘၣ်နၢ်ပၢၢ်ဝဲဒၣ် ပပှၤကလုာ်လိၣ်ဘၣ်တၢ်ဝဲဒီး တၢ်နီၢ်နီၢ်န့ၣ် ပကဘၣ်လဲၤဆူထံဂုၤကီၢ်ဂၤဒီး ပကဘၣ်တဲဘၣ်ထံဂုၤကီၢ်ဂၤလၢ ကပာ်ပနီၣ်ဘၣ် ပပှၤကညီန့ၣ်န့ၣ် မ့ၢ်လီၢ်ကီၢ်တၢ်သဘျ့လီၤ. မ့ၢ်ကီၢ်သူလ့ၤန့ၣ်န့ၣ် မ့ၢ်ဝဲဒၣ်ထံကီၢ်လီၤ. အဝဲန့ၣ်ပမူဒါလၢပဘၣ်ကတိၤထံကီၢ်ဂၤ ဒီးပရဲၣ်ကျဲၤတပှၤ အိၣ်ဒီးပ KNU ခိၣ်နၢ်တဖုအံၤလီၤ. KNU ခိၣ်နၢ်တဖုလီၤ. အမ့ၢ်နၢ်ပၢၢ်က့ၤဒၣ် KNLA KNDO မ့ၢ်နၢ်ပၢၢ်က့ၤတၢ်မ့ၢ်တၢ်တီတခါအံၤန့ၣ်ဒီး ပကီၢ်သူလ့ၤန့ၣ်ဒီး အတယံာ်ဘၣ်ဒီး တယံာ်ဘၣ် နကထံၣ်ဘၣ် ဒီးပပှၤကလုာ်ဒီတကလုာ်ညါန့ၣ် ကအိၣ်မူဘၣ်မုာ်မုာ်ခုၣ်ခုၣ်န့ၣ်လီၤ. ယိၤန့ၣ်ထီဘိလံ အဲၣ်ဒိးထံၣ်ဝဲဒၣ်ကီၢ်သူလ့ၤကဲထီၣ်ထံကီၢ်တဘ့ၣ်န့ၣ်ဒီး အကလဲၤတဲန့ၢ်ဆူၣ်နၤမၤဟီမၤဟီန့ၣ် တဲတသ့ဘၣ် တၢ်ခွဲးတၢ်ယာ်တအိၣ်ဘၣ်. တၢ်ထံကီၢ်တဘ့ၣ်ပကသူၣ်ထီၣ်န့ၣ်ဒီး အဒိးသ့ၣ်ညါပနီၢ်ကစၢ်န့ၣ်လီၤ. နာ်က့နမ့ၢ်ပိာ်ဒၣ် KNU အခံခါအံၤဒ်အဝဲ လဲၤလၢန့ၣ်ပံၤဒီးဘျီဘျီ အ့ၣ်လိာ်သးဘျီဒီး ဒးလိာ်သးဘျီဘျီ ဟဲက့ၤဘျီ မ့ၢ်ဘၣ်ဂီၤလဲၤတဲအူကလံၤ မၤလံ မ့ၢ်တဘၣ်အ့ၣ်လိာ်သးလံ အတမ့ၢ်ဒ်န့ၣ်ဘၣ်. အဃိန့ၣ်ဒီး မ့ၢ်တၢ်လၢပအဲၣ်ဒိးတဲဒုးသ့ၣ်နီၣ်လီၤသကိးက့ၤပသး ကညီဖိလၢထံဆၣ်စွ့ ကညီဖိလၢတနီသရံၣ် ကညီဖိလၢကီၢ်သူလ့ၤ တၢ်ပၢၢ်ဆၢဟီၣ်ကဝီၤပူၤနွံဘ့ၣ် ခိၣ်နၢ်မိၢ်ပၢ်သရၣ်သမါကိးနီၢ်ဂၤဒဲး မ်သုကဆီတလဲသုတၢ်ဆိကမိၣ် ဆီတလဲသုတၢ်ပာ်သူၣ်ပာ်သး ဒီးကမျၢၢ်ထံဖိကီၢ်ဖိကိးနီၢ်ဂၤဒဲး ယအဲၣ်ဒိးလၢ တၢ်မ့ၢ်တၢ်တီလၢဘၣ်အိၣ်ကံကၢ်ထီၣ်ဝဲန့ၣ်န့ၣ် ပှၤတဂၤစံးဝဲဒၣ် တၢ်ပိာ်မုၣ်မဟါတဂၤလၢယခီၣ်ဆၢအီၤလၢအအိၣ်ဖဲလဲၣ်ပာ်လဲၣ် တဲလီၤတၢ်လၢ KIC န့ၣ်တဲဝဲဒၣ် အကသူၣ်ထီၣ်ကီၢ်သူလ့ၤန့ၣ်ဒီး အလဲၤဃ့န့ၢ်တၢ်ခွဲးတၢ်ယာ်တၢ်စိတၢ်ကမီၤဝဲဖဲလဲၣ်. ဒီးတၢ်သံကွၢ်တထံၣ်န့ၣ်ဒီး မ့ၢ်ဆိကမိၣ်ဘၣ်ဒီး ဖးဆါသးပှၤတဂၤမ့ၢ် အကဲသရၣ်မုၣ်ဟီမ့ၢ် ယနၢ်ဟူလၢညါသိၣ်လိတၢ်က့ၤ ဒီးသံကွၢ်ဒီးတၢ်တခါဒီး အတလီၤဂာ်လၢပှၤတိၢ်ဘၣ် ကၠိနီတတီၤဘၣ်ဒီး မ့ၢ်အလဲၤလိၣ်ကလဲၣ်ဟီလဲၣ် တဘျီခီဆိကမိၣ်တၢ်ဒီးကီက့ၤ ဒီးဖုသၣ်ပှၢ်တဲဒီး တၢ်လၢပသူၣ်ထီၣ်ကီၢ်သူလ့ၤထံသဘျ့ကီၢ်သဘျ့န့ၣ် ပဃ့န့ၢ်တၢ်ခွဲးတၢ်ယာ်လၢကၠီဘၣ်အူကၠံအိၣ်န့ၣ် ကၠီဘၣ်အူကၠံကးဒီးဆိကတၢၢ် ကၠီဘၣ်အူကၠံဟ့ၣ်လီၤပှၤတၢ်စိတၢ်ကမီၤ လၢလၢပှဲၤပှဲၤတၢ်ခွဲးတၢ်ယာ် လၢလၢပှဲၤပှဲၤဒ်ဘၣ်လဲၤဃ့ဒ်လၢမတၤအိၣ်လဲၣ်. နကနၣ်ဒီးဘၣ်ကဲဃဲ အဝဲအံၤ ဘၣ်အူကၠံဟ့ၣ်ပှၤတၢ်စိတၢ်ကမီၤလၢလၢပှဲၤပှဲၤ ဘၣ်အူကၠံ ကမျၢၢ်သ့ၣ်တဖၣ်ဟ့ၣ်ပှၤတၢ်စိတၢ်ကမီၤလၢလၢပှဲၤလၢပကသူၣ်ထီၣ်ကီၢ်သူလ့ၤ ထံသဘျ့ကီၢ်သဘျ့ ကမျၢၢ်သိၣ်ဒူသ့ၣ်တဖၣ် သံဟ့ၣ်လီၤသးသမူန့ၣ်ဒီး လၢပကသူၣ်ထီၣ်ထံသဘျ့ကီၢ်သဘျ့ လၢလၢပှဲၤပှဲၤ လၢပကဘိးဘၣ်ရၤတၢ်သဘျ့န့ၣ်ဒီး ပသုးမုၢ်သံၣ်ဘိဟ့ၣ်လီၤသးသမူ လၢလၢပှဲၤပှဲၤလၢပဂီၢ်လံန့ၣ်ဒီး ထံဖိကီၢ်ဖိခိၣ်နၢ်မိၢ်ပၢ်သရၣ်သမါ ကီၢ်သူလ့ၤပဒိၣ်ပှၤခဲလၢာ်ခဲဆ့ သးဆံးသးဂီၤလီၤတအိၣ်ဘၣ်. တၢ်မၤနၢၤလၢမ့ၢ်ဝဲဒၣ် ကီၢ်သူလ့ၤအတၢ်ဝဲန့ၣ် တမ့ၢ်နတၢ်တမ့ၢ်ယတၢ်ဘၣ်. မ့ၢ်ပကီၢ်သူလ့ၤအတၢ်ဝဲန့ၣ်န့ၣ် ပကဒိးန့ၢ်ဘၣ်သပှၢ်ကတၢၢ်လၢပစိၤပဆၢကတီၢ်န့ၣ်လီၤ. မုၢ်ကခံလီၤ လါကခံလီၤတစိၢ်ဖိ ထံကဒုတစိၢ်ဖိ ကဆံးထီၣ်က့ၤဝဲဒၣ်လီၤန့ၣ်ဒီး မ့ၢ်ပတၢ်ထံၣ် ဒီးပအဲၣ်ဒိးဒုးသ့ၣ်ညါက့ၤခိၣ်နၢ်မိၢ်ပၢ်သရၣ်သမါလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. ပကွၢ်တၢ်ဖိကိးနီၢ်ဂၤဒဲး ဘၣ်မုာ်တက့ၢ် လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်ရံၣ်တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်အဲၣ်တၢ်ကွံ တၢ်နာ်တၢ်မုၢ်လၢ် တမံၤဃီန့ၣ် မ့ၢ်ဖိၣ်ဃဲကီၢ်ချၢပဒိၣ် ပတၢ်ဆၢဂ့ၤသုလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤက့ၤ ကီၢ်အမဲရကၤန့ၣ်တက့ၢ်. တၢ်ဘျုး.